တနံၤညါအံၤနီၤ ယကဟဲတဲကတၢၢ်က့ၤဝဲဒၣ် ဘၣ်ဆၣ်ဒီးတၢ်ဒုးတၢ်ယၤအခိၣ်ဒီဖျၢၣ်ခံဘျီတဘျီနီၤ, အကတၢၢ်လၢမတၤဒုဃိလဲၣ်နီၤ. တၢ်ဒုးတၢ်ယၤအခိၣ်ဒီဖျၢၣ်ခံဘျီတဘျီန့ၣ် ကတၢၢ်ဝဲန့ၣ်ဒ်လဲၣ်. ခီဖျိလၢတၢ်ဒုးတၢ်ယၤန့ၣ် သူဝဲဒၣ်တၢ်ဆၢကတီၢ်အါတလၢနီၤ, အဝဲဒၣ်တၢ်ဘိၣ်တဘၣ်ထံးသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲ လၢစုဘၢယဲသ့ၣ်တဖၣ်န့ၣ် အါဒိၣ်မးနီၤ, တၢ်သးဝံၤလီၤဒိအိၣ်ထီၣ်နီၤ, တကးဒံးဘၣ်နီၤ ပှၤတဖုလၢစးထီၣ်ဝဲတၢ်ဒုးနီၤ ကိးဝဲဒၣ် Axis Power ဒူၣ်နာ်က့န့ၣ်နီၤ, အဝဲသ့ၣ်တဖၣ်နာ်က့န့ၣ် အဘၣ်ဒိဘၣ်ထံးယ့ၣ်လီၤမးနီၤ. အဃိန့ၣ် ပှၤလၢစးထီၣ်တၢ်ဒုးသ့ၣ်တဖၣ်ဒီးဘၣ်ဒိဘၣ်ထံးနီၤ, ပှၤလၢအဝဲဒိးန့ၢ်ဘၣ်ဝဲနီၤ တၢ်ဒုးတၢ်ယၤသ့ၣ်တဖၣ်နီၤ ပှၤဟဲဒုးအကျါနာ်က့န့ၣ် ဘၣ်ဒိဘၣ်ထံးနီၤ. အဃိသတးန့ၣ်နီၤ ဘၣ်ဒိဘၣ်ထံးဝဲခံပၤယဲၢ်ပၤလၢလီၤနီၤ, ဘၣ်ဆၣ်လၢအဝဲဒၣ်တၢ်သးဝံၤလီၤဒိနီၤ, ဘၣ်ဆၣ်လၢစုဘၢယဲသ့ၣ်တဖၣ်န့ၣ်မးနီၤ. တၢ်ဒုးတၢ်ယၤအဝဲဒၣ်ခိၣ်ဒီဖျၢၣ်ဘူးကတၢၢ်တၢ်မၤအသးဒ်အံၤနီၤ, ကၠိဖဲန့ၣ်အခါန့ၣ်နီၤ အဝဲဒၣ်ယရမါန့ၣ်နီၤ အဝဲဒၣ်ဂုာ်ကျဲးစၢးဝဲထီၣ်ဝဲဒၣ်အံၤလဲၣ်တပၤ, အကလဲၤဒုးတၢ်စိၣ်လၢမုၢ်နုာ်တပၤမးနီၤ, နာ်က့န့ၣ် တဲဝဲဒၣ် အခီဝဲဒၣ်ပီၣ်လဲၣ်တန့ၢ်ဘၣ်နီၤ, ခီဝဲပီၣ်လဲၣ်တဘ့ၣ်တန့ၢ်ဘၣ် အဘျီဒုန့ၣ် အမၤတၢ်တဘၣ်နီတမံၤလၢၤဘၣ်နီၤ. ဖဲန့ၣ်အခါဒီး အတၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ တၢ်ထူးတၢ်တီၤသ့ၣ်တဖၣ်မ့ၢ်ဂ့ၤနီၤ ဘၣ်ဆၣ်လၢတၢ်ဒုးတၢ်ယၤသ့ၣ်တဖၣ်န့ၣ် အတၢ်ဘူးလၢာ်လံနီၤ. ဘျီဒုတအဲၣ်ဒိးမၢဝဲဒၣ်တၢ်ဒုးတၢ်ယၤန့ၣ် အဝဲဒၣ်သူဝဲတၢ်ဆၢကတီၢ်အါလၢၤဘၣ်. အဃိသတးန့ၣ် အဝဲကမၤလၢဖၠးလါတပၤနီၤ, အဝဲကဒုးလၢစိဝ့ၢ်အကျါဒီး ဃၣ်ဒၣ်ခိၣ်လၢအဝဲမုၢ်ထီၣ်တပၤ ကလဲၤဒုးစိဝ့ၢ်နီၤ, ဒ်သိးလၢမ့ၢ်ဒုးစိဝ့ၢ်မ့ၢ်န့ၢ်လီၤဒုန့ၣ် အကဒုးတၢ်ညီဂီၢ်မး ဒ်သိးခါဆူညါကလဲၤထီၣ်တကီၢ်ဖဲလဲၣ်ဖဲလဲၣ်ဘ့ၣ်န့ၣ် ကညီလၢအဂီၢ် ကျဲဂိၤထီၣ်လၢအဂီၢ်နီၤ, တကးဒံးဘၣ်နီၤ. အမ့ၢ်နုာ်ဝဲဒၣ်စိဝ့ၢ်န့ၣ်နီၤ, အမ့ၢ်ဒုးဝဲနုာ်န့ၣ်နီၤ အဝဲဒၣ်ဘၣ်ဆၣ်လၢတၢ်ထူးတၢ်တီၤစိဝ့ၢ်န့ၣ်နီၤ, တၢ်လၢစိဝ့ၢ်န့ၣ် တသ့ၣ်ညါနီၤ မုၢ်မဆါန့ၣ် ကဲဝဲဒၣ်ရၢၡဲန့ၣ်မးနီၤ, အဝဲတၢ်ထူးတၢ်တီၤလၢဘၣ်ဆၣ်လၢ သိချါသ့ၣ်တဖၣ်န့ၣ် အါဒိၣ်မးနီၤ. အဃိသတးန့ၣ် ယရမါန့ၣ် လီၤကီဒုးဝဲဒ်သိးလၢ ဒုးဝဲမ့ၢ်န့ၢ်ဒီး အကျဲတကဟိထီၣ် ယတခါဆူညါကဒုးတၢ်လၢအဂီၢ်ဒီး ညီထီၣ်တကးဒံးဘၣ်နီၤ, အကဒိးန့ၢ်ဘၣ်ဝဲဒီးသိချါသ့ၣ်တဖၣ်န့ၣ်မးနီၤ. အဃိသတးန့ၣ် အတၢ်ကူၣ်ထီၣ်လၢ အကလဲၤဒုးဝဲဒၣ်စိဝ့ၢ်လီၤနီၤ. ခီဖျိလၢတၢ်ဂ့ၢ်ဒ်အံၤအဃိသတးန့ၣ်နီၤ အဝဲဒၣ်ယရမါန့ၣ် မၤဟးဂီၤဝဲဒၣ် တၢ်အၢၣ်လီၤအီလီၤတဘ့ၣ်လၢအခွဲးတီၢ်န့ၢ်ဝဲဒၣ်ဒီးရၢၡဲန့ၣ်နီၤ, တဲဝဲဒၣ်လၢ တၢ်အၢၣ်လီၤတဘ့ၣ်န့ၣ် သးတဒုးနၤဘၣ်နီၤ, ပဝဲပကီၢ်ခံဘ့ၣ်န့ၣ် တဒုးဒိးသးဘၣ်နီၤ. လၢခံကတၢၢ်န့ၣ် အဝဲဒၣ်ယရမါန့ၣ်နီၤ တတီဒီးတၢ်အၢၣ်လီၤဘၣ်နီၤ, လဲၤဒုးဝဲဒၣ်ရၢၡဲန့ၣ်လီၤနီၤ. ယရမါန့ၣ် အဝဲဒၣ်ကဒုးဝဲဒၣ်ရၢၡဲလၢအချ့ဒ်သိးလၢအပူၤကွံာ် ဖဲယတဲမၤဟးဂီၤတဘိန့ၣ်နီၤ, အဝဲဒၣ် ယရမါလဲၤဒုးဝဲ ဘြၤစ့ကီၢ်န့ၣ် သူဝဲဒၣ်ဆၢကတီၢ်ခဲလၢာ်က့န့ၣ် 678 သီလီၤမးနီၤ. ခိးဃီၤဝဲဒၣ်ကီၢ် ဘ့ၣ်ယ့ၣ်န့ၣ် 18 သီဒုးဝဲန့ၣ်လီၤန့ၣ် 6 နွံန့ၣ် ဒုးဝဲဒၣ်အဝဲဒၣ် ကီၢ်ဘြၤစ့န့ၣ်လီၤနီၤ. ယရမါန့ၣ် လဲၤထီၣ်ဝဲဒၣ်စိဝ့ၢ်လံနီၤ, ဒုးဝဲဒၣ်စိဝ့ၢ်န့ၣ် န့ၢ်ဝဲဒၣ်အမျးယၤ 90 လံနီၤ, တဲဒၣ် အဝဲတၢ်လၢယရမါစိၤဝဲဒၣ်န့ၣ် အမ့ၢ်လဲၤထီၣ်ပကီၢ်န့ၣ် အါလၢန့ၣ်လီၤနီၤ. ခီဖျိလၢသုးသ့ၣ်တဖၣ်န့ၣ် ဒူဂ့ၤမးနီၤ, တၢ်စုကဝဲၤသ့ၣ်တဖၣ်န့ၣ် ပတီၢ်ထီဂ့ၤမး အါလၢ အမ့ၢ်ထီၣ်ကီၢ်တဘ့ၣ်ဘ့ၣ်န့ၣ် အါလၢန့ၣ်လီၤမးနီၤ. တဲဒၣ်လဲၤထီၣ်ဝဲဒၣ်စိဝ့ၢ်န့ၣ် ကွၢ်ဃီၤကၠိဝဲဒၣ်ဝ့ၢ်ခိၣ်န့ၣ်ဖျါလံနီၤ, တဲဒၣ် အဝဲဒၣ်ကစီၤပၤနီလိၣ်န့ၣ် မံၤဝဲဒၣ်လၢချ့မလံန့ၣ် ကွၢ်ကၠိဃီၤဖျါလံနီၤ, ကွၢ်ကၠိလၢယံၤန့ၣ် ဖျါဃီၤဃီၤညီညီလံနီၤ. အိၣ်ဂ့ၤတစဲးဖိလီၤ အိၣ်ဂ့ၤအမျးယၤ 10 လီၤနီၤ, ဒုးဝဲကန့ၢ်န့ၣ် ဒုးဝဲစိဝ့ၢ်ကန့ၢ်န့ၣ် ဘၣ်ဆၣ်ဒၣ်ဘၣ်ဒီးတၢ်ဂၢၢ်ခါဒီး တၢ်ဂၢၢ်ခါဟဲတုၤဃီၤပူၤနီၤ. တၢ်ဂၢၢ်ခါဟဲတုၤဃီၤဒီး သုးရၢၡဲသ့ၣ် သုးယရမါသ့ၣ်တဖၣ်ဒုး တူၢ်တၢ်ဂၢၢ်တန့ၢ်ဘၣ်မးနီၤ. တၢ်လၢရၢၡဲန့ၣ် တၢ်မ့ၢ်ဂၢၢ်လီၤန့ၣ် နမ့ၢ်ဟးထီၣ်ချ့ နကဲထီၣ်ယံၤကဲဒီကျီၢ်လီၤမးနီၤ. အဃိသတးသုးသ့ၣ်တဖၣ်န့ၣ် တူၢ်ဝဲတၢ်ဂၢၢ်သ့ၣ်တဖၣ်တန့ၢ်လၢၤဘၣ်လီၤန့ၣ် ဟဲဂုာ်ဂဲၤခံမးနီၤ. သုး နါစ့ သုးယရမါသ့ၣ်တဖၣ်န့ၣ် လၢခံကတၢၢ်န့ၣ် ဒုးဝဲတန့ၢ်လၢၤဘၣ် ခီဖျိလၢတၢ်ဂၢၢ်သ့ၣ်တဖၣ်န့ၣ်မးနီၤ တူၢ်ဝဲတန့ၢ်ဘၣ်လီၤ. ဟ့ၣ်ဝဲဆူလၢဂုာ်ဂဲၤခံက့ၤဆူဒၣ်က့ၤလၢကီၢ်လၢၤမးနီၤ. ကဲဒုး ဖဲန့ၣ်အခါဒုး ဖဲစးထီၣ်ဖဲလၢဟံၣ်လၢအလဲၤစးထီၣ်ဒုးတၢ်ဒီးစိဝ့ၢ်တဘျီဒုန့ၣ်နီၤ, အဝဲဒၣ်ဘၣ်ဒုးဝဲဒၣ်ခံပၤနီၤ, ခီၣ်ထံးခါဒုးဝဲဒၣ်လၢမုၢ်နုာ်တပၤနီၤ, လၢပှၤအံၤလဲၤသ့ၣ်တပၤနီၤ, ဒုးဝဲတန့ၢ်ဘၣ်. ဘျီဟဲက့ၤဒုးလၢမုၢ်ထီၣ်တပၤလၢစိဝ့ၢ်ဒီး အဃိသတးဒီး ဃုအါထီၣ်တၢ်မၤလီၤနီၤ. ဘၣ်ဒုးက့ၤတၢ်ခံပၤယဲၢ်ပၤလၢဒီး လၢမုၢ်ထီၣ်တပၤဒီးဒုၣ်ဒါအိၣ်, လၢမုၢ်နုာ်တပၤဒီးဒုၣ်ဒါအိၣ်မးနီၤ. အဃိသတးန့ၣ် တဲဝဲဒၣ်ဖဲစိၤဖဲန့ၣ်အခါနီၤ, တၢ်ဒုးတၢ်ယၤလၢ အဝဲဒၣ်ယရမါဒီးရၢၡဲဘၢၣ်စၢၤန့ၣ်နီၤ, တၢ်ဘၣ်ဒိဘၣ်ထံးသ့ၣ်တဖၣ်ဒီးအိၣ်ထီၣ်ဝဲဒၣ်ခံပၤလၢာ်လီၤနီၤ. နါစ့မ့ၢ်ဂ့ၤဒီးဘၣ်ဒိဘၣ်ထံးနီၤ, စိဝ့ၢ်စ့ၢ်ကီးန့ၣ်က့ၤန့ၣ် ဘၣ်ဒိဘၣ်ထံးလီၤနီၤ. ကွၢ်တၢ်ဘၣ်ဒိဘၣ်ထံးလၢနါစ့တပၤန့ၣ်နီၤ, တဲဝဲဒၣ် နါစ့န့ၣ်နီၤ, စိၤဖဲန့ၣ်အခါ ဖဲအဒုးတၢ်ဒီးစိဝ့ၢ်ဝံၤလီၢ်ခံနီၤ, အဝဲဂံၢ်ဘါသ့ၣ်တဖၣ်န့ၣ်က့ၤစးလီၤယဲၢ်နီၤ, တဲဝဲဒၣ် အဝဲဒၣ်အသုးသ့ၣ်တဖၣ်န့ၣ်နီၤ, သံဝဲဒၣ်ခဲလၢာ်က့န့ၣ်အဂၤ သၢကကွဲၢ်ယဲၢ်မးနီၤ. တဲဒၣ်အသုးန့ၣ်ခဲလၢာ်က့န့ၣ် မ့ၢ်ဘၣ်ကွၢ်လၢအပူၤန့ၣ် အိၣ်ဝဲဒၣ်သၢပူနီၤ. တၢ်ဒုးတဝီညါဖဲအဒုးဝဲဒၣ်ဒီးစိဝ့ၢ်န့ၣ် သံဝဲဒၣ်အသုးန့ၣ် လၢာ်ဝဲဒၣ်ခံပူယဲၢ်မးနီၤ. အဃိသတးန့ၣ် တၢ်ဘၣ်ဒိဘၣ်ထံးလၢသုးသ့ၣ်တဖၣ်တစးဘၣ်နီၤ, မ့မ့ၢ်လၢယရမါတပၤန့ၣ် မ့ၢ်က့ၤကွၢ်ဝဲဒၣ်အံၤ တၢ်ဘၣ်ဒိဘၣ်ထံးလၢစိဝ့ၢ်တပၤန့ၣ်နီၤ, တဲဝဲဒၣ် တၢ်လၢစိဝ့ၢ်န့ၣ် ဖဲအဒုးတၢ်ဒီးနါစ့ခါန့ၣ်နီၤ, အသုးသ့ၣ်တဖၣ်န့ၣ် သံဝဲဒၣ်ခဲလၢာ်က့န့ၣ်နီၤ, ဃိးကကွဲၢ်နီၤ. မ့ၢ်ပီဃုာ်ဒီးထံဖိကီၢ်ဖိသ့ၣ်တဖၣ်ဒုးသံဝဲဒၣ်ခဲလၢာ်က့န့ၣ် 27 ကကွဲၢ်ယဲၢ်မးနီၤ. အဃိသတးတဲဝဲဒၣ်ဖဲတၢ်ဒုးတၢ်ယၤအခိၣ်ဒီဖျၢၣ် တၢတဘျီတုၤလၢခံဘျီကဲထီၣ်သးန့ၣ်နီၤ, တၢ်ဘၣ်ဒိဘၣ်ထံးလၢတၢ်ဒုးတၢ်ယၤခံဘျီတဘျီန့ၣ်နီၤ, မ့ၢ်ဝဲဒၣ် Soviet ဒုး အတၢ်ဘၣ်ဒိဘၣ်ထံးဒုး အါကတၢၢ်လီၤမ့ၢ်နီၤ, ဒိၣ်ကတၢၢ်လၢမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ်နီၤ. တၢ်သံကွၢ်အိၣ်ထီၣ်ဝဲနီၤ, ဝဲဒၣ်ဘၣ်မနုၤဃိလၢ Russia န့ၣ်နီၤ အဝဲတလဲၤပာ်ဖှိၣ်အသးဒီးပှၤတဖုလၢမံၤဝဲဒၣ်လၢ Axis Power ဘၣ်လဲၣ်နီၤ, တဲဝဲဒၣ်ဒ်အံၤနီၤ, တဲဝဲဒၣ်ကၠိဖဲန့ၣ်အခါန့ၣ်နီၤ, ဝဲဒၣ် Russia န့ၣ် ပလၢၢ်ဘၣ်ဝဲဒၣ် အသ့ၣ်ညါဝဲဒၣ် Hitler နီၤ, German ကီၢ်ခိၣ်တၢ်ပာ်သူၣ်ပာ်သးဒ်အံၤနီၤ, တဲဝဲဒၣ် ကၠိဖဲ Hitler ကဲထီၣ်ဝဲကီၢ်ခိၣ်အခါန့ၣ် တဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ်ဟီၣ်ခိၣ်ဒီဖျၢၣ် ခဲလၢာ်ခဲဆ့န့ၣ်နီၤ, ပှၤလၢကြၢးအိၣ်န့ၣ်မ့ၢ်ဝဲဒၣ်ပှၤ Aryan န့ၣ်လီၤမ့ၢ်နီၤ. ကလုာ်ဃၣ်ဃၢၤလၢတမ့ၢ် Aryan ဘၣ်န့ၣ် ကဘၣ်တၢ်မၤလီၤမၢ်ဂ့ၤ မၤသံဂ့ၤ မၤလီၤမၢ်ဂ့ၤအစၢၤသွဲၣ်န့ၣ်မ့ၢ်နီၤ. အဃိသတး Russia တၢ်ထံၣ်ဒုး Russia ဟီဒုးကဲဝဲဒၣ်ကလုာ်တဒူၣ်နီၤ, လီၤစၢၤဝဲဒၣ်လၢပှၤ Slav သ့ၣ်မ့ၢ်နီၤ. အဃိသတးတဲဝဲဒၣ် တၢ်လၢပှၤ Slav န့ၣ်ကကဲကလုာ်တဒူၣ်တလီၤဆီဒီးပှၤ ယူယဲၢ်ဘၣ်နီၤ. အဃိသတးဒုး Hitler အတၢ်ဆိကမိၣ်တၢ်ပာ်သူၣ်ပာ်သးတလိၤလၢပှၤ Russia ဂီၢ်ယဲၢ်ဘၣ်နီၤ. အဃိသတးန့ၣ် အဝဲတလဲၤပာ်ဖှိၣ် တလဲၤမၤသကိးတၢ်ဒီး Hitler ဘၣ်နီၤ, တဲဝဲဒၣ် တၢ်လၢ Hitler နီၤ အတၢ်ပညိၣ်န့ၣ် တအဲၣ်ဒိးမၤသံထဲန့ၣ်ပှၤယူဘၣ်. ကလုာ်ဃၣ်ဃၢၤစ့ၢ်ကီးနာ်က့န့ၣ်နီၤ, လၢတမ့ၢ်ဝဲဒၣ်ပှၤ Aryan ဘၣ်နာ်က့န့ၣ် Hitler န့ၣ် တၢ်ပညိၣ်အိၣ်တုၤလၢကမၤသံဝဲဒၣ်ခဲလၢာ်ခဲဆ့လီၤနီၤ. တဲဒၣ်ကၠိဖဲန့ၣ်အခါန့ၣ်မ့ၢ်နီၤ, အဝဲဒၣ် တၢ်လၢအဝဲဒၣ်ကလုာ်အိၣ်တဒူၣ်အမံၤဝဲဒၣ် Romani နီၤ, ကလုာ် Romani တဒူၣ်န့ၣ် အိၣ်ဝဲဒၣ် Europe လီၤ. ဘၣ်ဆၣ်သနာ်က့န့ၣ် ဟံၣ်ဃီသ့ၣ်တအိၣ်လီၤတံၢ်လီၤဆဲးဘၣ်. အကဲကလုာ်တဒူၣ်လီၤပျီဝဲဟံၣ်ကွ့ၢ်ကွ့ၢ်ယံၤလီၤမ့ၢ်နီၤ. အဝဲကလုာ်တဒူၣ်န့ၣ်က့ ဘၣ်တၢ်ဖီၣ်အီၤလၢပှၤ Nazi သုး Nazi သ့ၣ်တဖၣ်နီၤ. အဂၤခဲလၢာ်ခဲဆ့န့ၣ်နီၤ, အဝဲဒၣ်အဂၤ 195 ကလီၢ်နီၤ, အဂၤ 195 ကလီၢ်န့ၣ် ဘၣ်တၢ်မၤသံအီၤခဲလၢာ်ခဲဆ့လၢအဝဲဒၣ် Hitler ဟ့ၣ်လီၤတၢ်ကလုၢ်မ့ၢ်နီၤ. ခီဖျိလၢအဝဲမ့ၢ်ဝဲဒၣ်ကလုာ်တဒူၣ်လၢတမ့ၢ်ဝဲဒၣ်ပှၤအံၣ်တလံ တမ့ၢ်ပှၤ German ဘၣ်အဃိသတးန့ၣ်နီၤ, ဘၣ်တၢ်မၤသံအီၤနီၤ, ဒီးဃုာ်ဒီးပှၤယူသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် မ့ၢ်ဆိကမိၣ်ဒၣ်ဟဲနီၤ, ပကဲထီၣ်ဒိ Hitler မ့ၢ်နၢၤတကီၢ် တၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ခံဘျီတဘျီဒုးနီၤ, ဘၣ်သ့ၣ်သ့ၣ်ဒုး အဝဲဒၣ် နၤသ့ၣ်ယၤသ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ, ဘၣ်သ့ၣ်မးတအိၣ်ဘၣ် အိၣ်မူဘၣ်တုၤလၢမုၢ်မဆါန့ၣ်ဘၣ်မ့ၢ်နီၤ. မ့ၢ်ဆိကမိၣ်ဆိကမိၣ်န့ၣ် လီၤပျံၤလီၤဖုးဒိၣ်မး Hitler အတၢ်မၤခါအံၤ. အဃိသတးန့ၣ်နီၤ, အဝဲဒၣ်တၢ်လၢ Russia ပ့ၤကၠိဖဲန့ၣ်အခါန့ၣ် တမၤသကိးတၢ်ဒီး အဝဲ German န့ၣ် မ့ၢ်တၢ်လၢအဂ့ၤကတၢၢ်လီၤနီၤ, မ့ၢ်ဆိကမိၣ်ကဒါက့ၤနီၤ. အဝဲဆၢတဲာ်ဝဲဘၣ်မ့ၢ်နီၤ, အဝဲမ့ၢ်ဆိကမိၣ်ကဒါက့ၤန့ၣ် ဟဲက့ၤခိၣ်ခံကဒါက့ၤလၢအဝဲဒၣ်ဘၣ်မနုၤဃိနီၤ, reason နီၤ, လၢတၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ခံဘျီတဘျီကတၢၢ်လဲၣ်နီၤ. ဒ်သိးယတဲအခိၣ်ထီၣ်န့ၣ် တၢ်န့ၣ် အဝဲဒၣ်ခီဖျိလၢအဝဲဒၣ်တၢ်ဘၣ်ဒိဘၣ်ထံးလၢစံးဘီယဲသ့ၣ်တဖၣ်နီၤ, တၢ်သးဝံၤလီၤဒိအိၣ်ထီၣ်လၢထံကီၢ်တဘ့ၣ်ဘ့ၣ်အဃိသတးန့ၣ် တၢ်ဒုးန့ၣ်ပတုာ်. ခံခါခါန့ၣ်နီၤ, တဲဝဲဒၣ်ခီဖျိလၢအမဲရကၤန့ၣ်နီၤ, အိးထီၣ်ဝဲ စးထီၣ်အိးထီၣ်ဝဲတၢ်ဒုးတၢ်ယၤဒီး ဖုၣ်ခီၣ်ဖဲလါ December 1941 န့ၣ်လီၤနီၤ. ဘၣ်မနုၤဃိအမဲရကၤန့ၣ်နီၤ, အဝဲဘၣ်လဲၤဒုးတၢ်ဒီးဖုၣ်ခီၣ်လဲၣ်နီၤ, တဲဝဲဒၣ် တၢ်လၢဖုၣ်ခီၣ်န့ၣ် အဝဲလဲၤမၤဆိဝဲဒၣ်အမဲရကၤဟီ, ခီၣ်ထံးခါန့ၣ် ဖုၣ်ခီၣ်န့ၣ် အဝဲလဲၤဒုးကီၢ်တဘ့ၣ်ဘ့ၣ်န့ၣ် အမဲရကၤကွၢ်ကၠိလၢယံာ်လီၤ. အမဲရကၤတဲတဘၣ်ဃူဘၣ်ဃးတသး တဘၣ်ဆဲးတသးဘၣ်နီၤ, ကွၢ်ကၠိဝဲလၢယံာ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ဖုၣ်ခီၣ်န့ၣ် အိၣ်အိၣ်အဝဲလဲၤတၢၤလီၤဘိလၢအဝဲဒၣ် ပီၣ်လဲၣ်တလိၣ်န့ၣ်မ့ၢ်နီၤ, မ့ၢ်ဒၣ် Pearl Harbor နီၤ, ဒ်သိးလၢကဲဝဲဒၣ်သုးတၢ်လီၢ်အိၣ်မ့ၢ်နီၤ, ကဲသုးဖးဒိၣ် သုးလၢထံကဘီတပၤန့ၣ်မ့ၢ်နီၤ, အိၣ်ဝဲဒၣ် အမဲရကၤသုးန့ၣ်အိၣ်ဝဲဖဲန့ၣ်မ့ၢ်နီၤ, သုးလၢဘၣ်ဒုးတၢ်လၢပီၣ်လဲၣ်တပၤန့ၣ်, ဒီးဘၣ်မနုၤဃိဝဲဒၣ်လၢဖုၣ်ခီၣ်န့ၣ် ဘၣ်လဲၤဒုးဝဲဒၣ် တၢ်လီၢ်တၢ်ကျဲ Pearl Harbor လိၣ်န့ၣ်မ့ၢ်နီၤ, တဲဒၣ် တၢ်လၢဖုၣ်ခီၣ်န့ၣ် အတၢ်ပညိၣ်န့ၣ် အသးကလဲၤဒုးဝဲဒၣ်အဝဲပီၣ်လဲၣ်နီၤ, ကလဲၤဒုးတၢ်လီၢ်တၢ်ကျဲသ့ၣ်တဖၣ်လၢပူၤဝဲဒၣ်ဒီးပီၣ်လဲၣ် Pacific လိၣ်န့ၣ်မ့ၢ်နီၤ, ဘျီဒီးအမဲရကၤသုးသ့ၣ်တဖၣ်န့ၣ် အိၣ်ဆီလီၤသးဖဲန့ၣ် အဃိသတးန့ၣ်နီၤ, တဲဒၣ်အကနၢၤတၢ်ဒုးတဝီညါအဂီၢ်န့ၣ် အဃိသတးန့ၣ် အဝဲဘၣ်လဲၤဒုးဆိဝဲဒၣ်အမဲရကၤ, ဘၣ်လဲၤမၤလီၤစၢ်ဝဲဒၣ်အမဲရကၤဂ့ၢ်ဘါဘၣ်ဆဲးဒီးတၢ်ဒုးတၢ်ယၤလၢအဝဲဒၣ်ပီၣ်လဲၣ်တပၤန့ၣ်မ့ၢ်နီၤ, အဃိသတးန့ၣ် အလဲၤတၢၤလီၤဝဲဒၣ်ဘိဖဲ Pearl Harbor လိၣ်နီၤ, ဖဲန့ၣ်အခါန့ၣ် အမဲရကၤသုးသ့ၣ်တဖၣ်န့ၣ် မံနီၤ, မ့ၢ်တနီၣ်သူၣ်နီၣ်သးတဘၣ်, မံတနီၤမံ ဖီအီၣ်တၢ်နီၤ ဖီအီၣ်နီၤ, အီၣ်လုၢ်ထံနီၤ အီၣ်လုၢ်ထံယဲန့ၣ်မ့ၢ်နီၤ, တပာ်သူၣ်ပာ်သးနီတမံၤဘၣ်, ပအိၣ်ဝဲဒၣ်လၢ မုာ်မုာ်ခုၣ်ခုၣ်လၢကစၢ်ကျိၤကစၢ်ကျါလီၤ. ဘၣ်ဆၣ်သနာ်က့န့ၣ်နီၤ, အိၣ်အိၣ်ဒီးဝဲဒၣ် ကဘီယူၤသ့ၣ်တဖၣ်ဟဲယူၤဃီၤနီၤ, ကဘီယူၤဖုၣ်ခီၣ်သ့ၣ်တဖၣ်ဟဲယူၤဃီၤထံၣ်န့ၣ်နီၤ, တၢၤလီၤဝဲဒၣ်ဘိနီၤ, ဝဲဒၣ်အမဲရကၤသုး အမဲရကၤသ့ၣ်တဖၣ်န့ၣ်မးန့ၣ် ကူထီၣ်ကၤထီၣ်မးတချုးဘၣ်တနီၤကျါန့ၣ် ဖီၣ်ကျိကၠီဝါ, ကၠီကျိကၠီဝါမးတချုးလၢၤဘၣ်နီၤ, သံဒီဒိၣ်ထီၣ်ထီချံကဘီလီၤစုၣ်ဖဲန့ၣ်နီၤ. အဃိသတးန့ၣ် အမဲရကၤပှံၢ်တၢ်လီၤန့ၣ် အမဲရကၤန့ၣ်က့န့ၣ် ကဒုးဆၢက့ၤဝဲဒၣ်ဖုၣ်ခီၣ်န့ၣ်လီၤနီၤ, ဖဲလါ December 1941 န့ၣ်လီၤနီၤ. ယကပာ်လီၤတၢ်ကမူတခါနီၤ, Pearl Harbor ခွဲးတဘ့ၣ်န့ၣ် ကိၤလၤဝါဒိဝဲလီၤနီၤ. အကဲဝဲဒၣ်တၢ်ကရၢကရိကဲထီၣ်သးလၢတၢ်ဒုးတၢ်ယၤခိၣ်ဒီဖျၢၣ်ခံဘျီတဘျီနီၢ်ကီၢ်လီၤနီၤ, ဟဲက့ၤဒိဝဲဒၣ်လၢခွဲးန့ၣ် ယဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတစဲးတမှဲၤလီၤန့ၣ်, ခွဲးတဘ့ၣ်ယကပာ်လီၤဖဲဒၣ် YouTube ဖးလၢ်န့ၣ်နီၤ, လဲၤကွၢ်ဒီးန့ၣ်နီၤ. ဖဲန့ၣ်အခါန့ၣ် အမဲရကၤန့ၣ် စးထီၣ်အိးထီၣ်ဝဲတၢ်ဒုးတၢ်ယၤဒီးအဝဲဖုၣ်ခီၣ်နီၤ, ဖ ဖဲန့ၣ်ခါန့ၣ်က့ တၢ်လၢဖုၣ်ခီၣ်န့ၣ် ကဲ Axis Power နီၤ မၤသကိးတၢ်ဒီး German မ့ၢ်ယၤအဃိသတးန့ၣ်နီၤ German သ့ၣ်ညါဝဲဒၣ်လၢအမဲရကၤကလဲၤဒုးတၢ်ဖုၣ်ခီၣ် German စ့ၢ်ကီးဝဲန့ၣ် တဲဝဲဒၣ်လၢသးန့ၣ်က့ သးကဒုးတၢ်ဒီးအမဲရကၤက့လီၤနီၤ. တၢ်လၢအမဲရကၤန့ၣ်နီၤ အဝဲဒၣ်ဖဲတၢ်ဒုးတၢ်ယၤလၢ Europe န့ၣ် ကဲထီၣ်သးန့ၣ်နီၤ မ့ၢ်ဘၣ်ကွၢ်န့ၣ် အဝဲတပာ်လီၤပကါဘၣ်နီၤ ဘၣ်ဆၣ်သနာ်က့န့ၣ်နီၤ အဝဲန့ၣ်နီၤ အမူဒါအိၣ်တခါနီၤ လၢအဆှၢန့ၢ်ဝဲဒၣ် တၢ်စုကဝဲၤသ့ၣ်တဖၣ်နီၤ တၢ်အီၣ်တၢ်အီသ့ၣ်တဖၣ် ဆှၢဃီၤဆူဝဲဒၣ် England ကီၢ်န့ၣ်မ့ၢ်နီၤ အခီဃီၤဆူဝဲဒၣ်အဝဲပီၣ်လဲၣ် ဖဲ ပီၣ်လဲၣ်တဘ့ၣ်န့ၣ်မ့ၢ်ဒၣ် Atlantic န့ၣ်နီၤ အဃိသတးန့ၣ်နီၤ အမဲရကၤအိးထီၣ်တၢ်ဒုးတၢ်ယၤ တဝီညါအံၤနီၤ ဒီးအဝဲဒၣ်ပှၤ German သ့ၣ်တဖၣ်ဒီး အမ့ၢ်ဝဲဒၣ်လၢပှၤလၢ အကဲဝဲဒၣ်ကျဲဘျုးကျဲဖှိၣ်လၢ England ဂီၢ်မ့ၢ် အဃိသတးလၢ အကဲဒ်သိးလၢ German န့ၣ် ပှၤဒုးအအိၣ်အါထီၣ်ပတဖုမ့ၢ်ဝဲဒၣ်ပှၤ အမဲရကၤမ့ၢ်နီၤ German န့ၣ်နီၤ အဝဲဒၣ်ဒုးတၢ်လၢထံလာ်တပၤနီၤ ကၠိဖဲန့ၣ်ခါန့ၣ်နီၤ အဝဲသူဝဲဒၣ်ချံလၢယူၤလၢထံလာ်သ့ၣ်တဖၣ်န့ၣ်နီၤ ဂုာ်ကျဲးစၢးဝဲလၢကဒုးဝဲဒၣ်ဒုၣ်ဒါအဂီၢ်သ့ၣ်တဖၣ်န့ၣ်မ့ၢ်နီၤ ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ကၠိဖဲန့ၣ်ခါန့ၣ် ပှၤအိၣ်ဝဲတဂၤမံၤဝဲဒၣ်လၢ Alan Turing နီၤ ပှၤ Alan Turing န့ၣ် မ့ၢ်ဝဲဒၣ်ပှၤ England ဖိနီၤ အဝဲဒၣ်မ့ၢ်ဝဲဒၣ်ပှၤတဂၤလၢဖျဲးဝဲဒၣ်တၢ်ဒွးတပၤန့ၣ်မ့ၢ်နီၤ ဖဲန့ၣ်ခါန့ၣ်နီၤ အဝဲဒၣ် Axis Power န့ၣ် အဝဲသုးသ့ၣ် စဲးကျိးအသးန့ၣ်မ့ၢ်နီၤ အဝဲတၢ်ခိၣ်သူနီၣ်ဂံၢ်သ့ၣ်တဖၣ်န့ၣ် စဲးကျိးအသးလၢ ကလံၤ ပကွၢ်တၢ်စဲးလၢပှၤတဲတၢ်ကလုၢ်သ့ၣ်တဖၣ်န့ၣ်မ့ၢ် ဒ်သိးတၢ်ဒုးတၢ်ယၤပှၤဘၣ်စဲးကျိးအသးလၢ စဲးကလုၢ်သ့ၣ်တဖၣ်န့ၣ်ယါ အဃိသတး Alan Turing န့ၣ် ဖီၣ်န့ၢ်ဝဲတၢ်ကလုၢ်လီၤ ဒုးသ့ၣ်ညါဝဲဒၣ်တၢ်ခိၣ်သူၣ်တၢ်ဟူးတၢ်ဂဲၤလၢပှၤ Axis Power သုးသ့ၣ်စဲးကျိးအသးဘၣ်ဆဲးဒီးတၢ် plan တၢ်ဒုးသးသ့ၣ်တဖၣ်န့ၣ်မ့ၢ်နီၤ အဃိသတးန့ၣ် အဝဲသ့ၣ်ညါဝဲလီၤ သ့ၣ်ညါဆိဝဲအဃိသတးန့ၣ် ခီဖျိလၢအဝဲ Alan Turing နီၤ ဝဲဒၣ်အတၢ်သ့ၣ်ညါအဃိသတးန့ၣ်နီၤ သ့ၣ်ညါဝဲဒၣ်ပှၤ Axis Power တၢ်ခိၣ်သူၣ်တၢ်စဲးကျိးသးသ့ၣ်တဖၣ်န့ၣ်နီၤ အဝဲဒၣ် အမၤပူၤဖျဲးဝဲဒၣ်နီၤ အဒုးစးလီၤဝဲဒၣ်တၢ်သံတၢ်ဂီၤသ့ၣ်တဖၣ်မ့ၢ်နီၤ အဝဲဒၣ်လၢပှၤ Axis Power သ့ၣ်တဖၣ်လၢကလဲၤဒုးဝဲဒၣ်နီၤ အတၢ်လီၢ်တၢ်ကျဲသ့ၣ်တဖၣ် အဝဲသ့ၣ်ညါဆိဝဲမ့ၢ်အဃိသတးန့ၣ်နီၤ ဒီးသဒၢသးန့ၣ်ဆိဘျီန့ၣ် အမၤပူၤဖျဲးပသးသမူန့ၣ်တစးဘၣ်နီၤ တဲဝဲဒၣ် အဃိသတးန့ၣ် Alan Turing န့ၣ် မ့ၢ်ပှၤတဂၤလၢ ကဲဘျုးကျဲဖှိၣ်ဒိၣ်မးနီၤ ဖဲတုၤမုၢ်မဆါတနံၤနီၤ ဟဲကွၢ်ကဒီးလၢ Italy တပၤ Italy တပၤန့ၣ်က့ ကၠိဖဲန့ၣ်ခါန့ၣ် အဝဲ ပြဿနာ အိၣ်ထီၣ်လံနီၤ တဲဝဲဒၣ် ဖဲန့ၣ်ခါန့ၣ် Mussolini န့ၣ် ကဲဝဲဒၣ်ကီၢ်ခိၣ်နီၤ တဲဝဲဒၣ် ထံဖိကီၢ်ဖိဒုးစးထီၣ်တစဲးအါလၢၤဘၣ်နီၤ တဲဝဲဒၣ် တၢ်လၢ Mussolini န့ၣ်နီၤ ဘျီတကးဒံးဘၣ်နီၤ ပှၤတဖုပဒိၣ် fascist နီၤ တဲဝဲဒၣ် တၢ်ခိၣ်တၢ်နၢ် ဖဲအဝဲဒၣ်တၢ်ခိၣ်တၢ်နၢ် fascist ဖုန့ၣ်က့န့ၣ် တစဲးဝဲဒၣ် Mussolini န့ၣ်စ့ၢ်ဘၣ်နီၤ အဃိလၢအဝဲဒၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် သူတၢ်ဆၢကတီၢ်အါနီၤ ထံဖိကီၢ်ဖိသ့ၣ်တဖၣ်န့ၣ်နီၤ ဘၣ်ဒိဘၣ်ထံးဝဲဒၣ်ဘၣ်ဆဲးလၢတၢ်လုၢ်သးသမူနီၤ စံးဘီယဲကျိၤသ့ၣ်တဖၣ်န့ၣ်မ့ၢ်ဒီး ဘၣ်ဒိဘၣ်ထံးနီၤ တကးဒံးဘၣ်နီၤ တၢ်ခိတၢ်သွဲကျိၣ်စ့သ့ၣ်တဖၣ်လၢကမၤလဲၤထီၣ်ထံကီၢ်အဂီၢ်န့ၣ် တန့ၢ်မၤလဲၤထီၣ်လဲၤထီလၢၤဘၣ် ဘၣ်သူဒၣ်လၢတၢ်ဒုးတၢ်ယၤတပၤန့ၣ်မ့ၢ်နီၤ ဘၣ်ပှ့ၤတၢ်စုကဝဲၤသ့ၣ်တဖၣ် မ့ၢ်ဘၣ်မၤဂ့ၤထီၣ်က့ၤဝဲဒၣ် တၢ်စုကဝဲၤသ့ၣ်တဖၣ်မ့ၢ်နီၤ အဃိသတးန့ၣ် စ့သ့ၣ်တဖၣ်နီၤ လၢကမၤလဲၤထီၣ်လဲၤထီထံကီၢ်န့ၣ် တန့ၢ်မၤလဲၤထီၣ်လဲၤထီလၢၤဘၣ် လဲၤသူက့ၤအါလၢတၢ်ဒုးပှၤပူၤ အဃိသတးန့ၣ် ထံဖိကီၢ်ဖိသ့ၣ်ဒုး သးတမံဘၣ်နီၤ တစဲးဝဲဒၣ်အဝဲဒၣ် Mussolini လၢၤဘၣ်. ဖဲ1942 တုၤလၢ1943 န့ၣ်နီၤ ကၠိဖဲန့ၣ်ခါနီၤ Italy န့ၣ် လဲၤဆူဝဲတၢ်ဒုးနီၤ ဆူဝဲတၢ်ဒုးတၢ်ယၤလၢပှၤ สัมพันธมิตร နီၤ တၢ်လၢ สัมพันธมิตร န့ၣ် ကဲဝဲဒၣ် ကီၢ်သ့ၣ်တဖၣ်နီၤ ပာ်ဖှိၣ်လိာ်သးမ့ၢ်ဝဲဒၣ် အမဲရကၤနီၤ England ဘျီဒုဒီး Soviet နီၤ ဘျီဒုန့ၣ် တရူးနီၤ အဝဲပာ်ဖှိၣ်လိာ်သးကီၢ်လွံၢ်ဘ့ၣ်န့ၣ် အသ့ၣ်ကိးသးလၢ สัมพันธมิตร နီၤ တဲဝဲဒၣ် အသုသ့ၣ်တဖၣ်န့ၣ်မ့ၢ်နီၤ အဝဲ ပှၤလၢကဲဒၣ် สัมพันธมิตร န့ၣ် လဲၤနုာ်ဝဲဒၣ် လဲၤနုာ် လဲၤဒုးတၢ်လၢအဝဲဒၣ် Africa န့ၣ် နုာ်ဝဲတၢ်ဒုးန့ၣ်မ့ၢ်နီၤ လၢ Africa ကလံၤစိးသ့ၣ်တဖၣ်န့ၣ် အဝဲနုာ်တၢ်ဒုး ဖဲန့ၣ်ခါန့ၣ် Italy ဒီးအဝဲလဲၤဆူဝဲတၢ်ဒုးတၢ်ယၤသ့ၣ်တဖၣ်နီၤ ဖဲလၢ ကီၢ် Egypt မ့ၢ်ဂ့ၤနီၤ Tunisia မ့ၢ်ဂ့ၤနီၤ ဘျီန့ၣ် အဃိသတးန့ၣ် အဆူတၢ်ဒုးတုၤလၢခံအဝဲဘၣ်ဂုၤအသးနီၤ အဒုၣ်ဒါသ့ၣ်တဖၣ်န့ၣ် ဟဲထီၣ်ဂ့ၤအီၤ ဟဲဒုးဂ့ၤအီၤမး တုၤဝဲဒၣ်လၢအကစၢ်ဟံၣ်ကစၢ်ဃီယါဘၣ်တဲနီၤ လၢခံကတၢၢ်န့ၣ် Mussolini န့ၣ် အဝဲဘၣ်တၢ်သ့အနးလၢအပျဲၢ်သ့ၣ်တဖၣ်နီၤ ဘျီဒုန့ၣ် အဝဲန့ၣ် လဲၤစံၣ်ထီၣ်ကဒါက့ၤလၢ ကလံၤစိးတပၤလၢကီၢ် Italy န့ၣ်နီၤ အဝဲဘျီဒုန့ၣ် အဝဲတီၣ်ထီၣ်ဝဲဒၣ်ပဒိၣ်တဖုနီၤ ပဒိၣ်တဖုန့ၣ် အဝဲဒၣ်ဘၣ်တၢ် control လၢပှၤ Nazi တဆီဒီးနီၤ ဘၣ်ဆၣ်သနာ်က့န့ၣ် အဝဲဒၣ်တီၣ်ထီၣ်ဝဲန့ၣ် 3 နံၣ်လီၤနီၤ တီၣ်ထီၣ် 3 နံၣ်ဝံၤဒီး အဝဲတၢ်ဒုးတၢ်ယၤခိၣ်ဒီဖျၢၣ်ခံဘျီန့ၣ် ကတၢၢ်လီၤမးနီၤ အကိးလီၤသးဝဲ ပဒိၣ်တခါန့ၣ်မ့ၢ်ဝဲဒၣ်လၢ ပဒိၣ်တစါလိ တၢ်ဒုးတၢ်ယၤလၢ Europe တပၤန့ၣ်နီၤ အဝဲဒၣ်ကတၢၢ်ဖဲလါ April 1945 န့ၣ်လီၤနီၤ Mussolini န့ၣ် ဆၢကတီၢ်ဖဲန့ၣ်ခါန့ၣ် အဝဲဘၣ်တၢ်ဖီၣ်အီၤလၢပဒိၣ် Italy တဖုနီၤ ဘျီဒုန့ၣ်နီၤ အဝဲဖဲန့ၣ်အခါန့ၣ် ဘၣ်လၢအစံၣ်မ့ၢ်နီၤ အလဲၤစံၣ်ဃီၤလၢကီၢ်ဆၢလၢအဝဲဒၣ် Switzerland ကီၢ်ဆၢတပၤန့ၣ် ဘၣ်ဆၣ်သနာ်က့န့ၣ် ပဒိၣ်အံၣ်တလံၣ်လၢအသီတဖုန့ၣ် ဖီၣ်န့ၢ်အီၤဘျီန့ၣ် မၤသံအီၤ လၢဖုခီၣ်တပၤနီၤ မ့မ့ၢ်ဖုခီၣ်ဒီး ကၠိဖဲန့ၣ်အခါဒု အဝဲဒၣ် အတၢ်ထူးတၢ်တီၤလၢဘၣ်ဆဲးလၢတၢ်ဒုးတၢ်ယၤသ့ၣ်တဖၣ်နီၤ တၢ်စုကဝဲၤသ့ၣ်တဖၣ်နီၤ သုးနီၣ်ဂံၢ်မ့ၢ်စ့ၢ်ကီးနာ်က့န့ၣ် အဝဲဒၣ် အတၢ်စးလီၤနီၤ တယၢလၢကဒုးတၢ်အဂီၢ်လၢၤဘၣ်နီၤ ဘျီတကးဒံးဘၣ်နီၤ ထံဖိကီၢ်ဖိသ့ၣ်တဖၣ်ဒီး တၢ်သးဝံၤလီၤဒိအိၣ်ထီၣ်နီၤ အဝဲဒၣ်စံးဘျုးယဲသ့ၣ်တဖၣ်န့ၣ်က့ ဘၣ်ဒိဘၣ်ထံးကယၢ်ပာ် အဃိဒီးတၢ်ဒုးတၢ်ယၤလၢ Pacific ပၤလၢဖုခီၣ်လဲၤထီၣ်ဝဲနီၤ အတၢ်ပညိၣ်ကထီၣ်ဝဲဒၣ် Pacific ကပၢဝဲဒၣ် Pacific တလၢန့ၣ် အဃိသတးန့ၣ် လဲၤမၤဆိဝဲဒၣ်အမဲရကၤနီၤ လဲၤဒ့ဆိဝဲအမဲရကၤ ဘၣ်ဆၣ်သနာ်က့န့ၣ်နီၤ အဒုးအမဲရကၤတန့ၢ်ဘၣ်နီၤ လၢခံကတၢၢ်န့ၣ် အမဲရကၤန့ၣ်နီၤ လဲၤထီၣ်ဝဲဒၣ် ဖုခီၣ်အတၢ်လီၢ်လီၢ်န့ၣ် မ့ၢ်ဝဲဒၣ်လၢ Okinawa န့ၣ်နီၤ ဖဲလါ April 1945 ဒၣ်ဂ့ၤနီၤ ဖဲဖုခီၣ်ထီၣ်ဝဲဒၣ် လဲၤမၤဆိဝဲဒၣ် အမဲရကၤနီၤ ဖဲ Pearl Harbor န့ၣ်နီၤ ဖဲန့ၣ်အခါန့ၣ် အမဲရကၤပှ့ၤထီၣ်အမဲရကၤန့ၣ် အိးထီၣ်ဝဲတၢ်ဒုးတၢ်ယၤဖဲနံၣ် 1942 သူဝဲဒၣ်ဆၢကတီၢ် 3 နံၣ်လီၤနီၤ မ့ၢ်ဘၣ်တဲန့ၣ် ထီၣ်ကဒါက့ၤ အက့ၤဒုးကဒါဝဲဒၣ်ဖုခီၣ်န့ၣ်နီၤ ဖဲ ဒ်သိးယတဲဖဲနီၤ လါ April 1945 န့ၣ် ကီၢ်ခိၣ်အမဲရကၤမံၤဝဲဒၣ်လၢ Roosevelt နီၤ ဘျီဒုန့ၣ် ကီၢ်ခိၣ် England မံၤဝဲဒၣ်လၢ Winston Churchill နီၤ အဝဲကီၢ်ခံဘ့ၣ်န့ၣ် ကဲကီၢ်ဖးဒိၣ်နီၤ ဖဲပတဲဖဲန့ၣ်ကၠိဟဲန့ၣ်ခါန့ၣ် အဝဲဖီၣ်သးစုလဲၤတဲသကိးတၢ်ဒီး အဝဲဒၣ်တရူး ကီၢ်ခိၣ် England ဒီးကီၢ်ခိၣ်အမဲရကၤန့ၣ်နီၤ လဲၤတဲသကိးတၢ်ဒီးတရူးတၢ်ခိၣ်တၢ်နၢ်နီၤ ဖဲန့ၣ်အခါန့ၣ် ပှၤလၢတဲသကိးတၢ်လၢတရူးတပၤန့ၣ် မ့ၢ်ဝဲဒၣ်သုးခိၣ်ဖးဒိၣ်တဂၤနီၤ မံၤဝဲဒၣ်လၢ Chiang Kai-shek တဲဝဲဒၣ်နီၤ တဲဝဲဒၣ်ဒ်နီၤ တဲတရူးန့ၣ် အတဲဝဲဒၣ် အမဲရကၤဒီး England တဲဝဲမ့ၢ်နီၤ ပကဲဒီးဒိ အဝဲတရူး မ့ၢ်ဟဲအိၣ်လၢပအိၣ်ပာ်န့ၣ်မ့ၢ်နီၤ ဝဲသ့ၣ်တဖၣ်မ့ၢ်လဲၤဒုးအဝဲဒၣ် လဲၤဒုးဝဲဒၣ်ဖုခီၣ်မ့ၢ်န့ၢ်န့ၣ်မ့ၢ်နီၤ တၢ်လီၢ်တၢ်ကျဲလၢဖုခီၣ်ထီၣ်ဝဲန့ၣ်သ့ၣ်တဖၣ်န့ၣ်မ့ၢ်နီၤ ဝဲပကဟ့ၣ်ကဒါက့ၤနၤမ့ၢ်နီၤ တဲဝဲဒၣ် တၢ်ဖုခီၣ်ထီၣ်ဝဲဒၣ် Manchukuo န့ၣ်မ့ၢ်နီၤ အဃိသတးန့ၣ် တဲဝဲဒၣ် သးမ့ၢ် ဝဲပဝဲသ့ၣ်တဖၣ်မ့ၢ်ဂ့ၤထီၣ် မ့ၢ်န့ၢ် မ့ၢ်နၢၤတၢ်ဒုးလၢဖုခီၣ်တပၤနီၤ တၢ်လီၢ်တၢ်ကျဲလၢတရူးန့ၣ်န့ၣ် ပကဟ့ၣ်လီၤက့ၤ ဖဲတၢ်ကျဲပူၤကဲဖှိၣ်အိၣ်ထီၣ်ဝဲဒၣ်လၢတရူးသ့ၣ်တဖၣ်စ့ၢ်ကီးန့ၣ်နီၤ လၢခံကတၢၢ်န့ၣ် တရူးန့ၣ်က့ၤန့ၣ် လဲၤအိၣ်ဃူဝဲဒၣ် လဲၤအိၣ်ဝဲဒၣ်လၢအမဲရကၤဒီး England ဒီးအဝဲဒၣ်အမဲရကၤစ့ၢ်ကီး လဲၤတဲသကိးတၢ်ဒီး Soviet နီၤ တဲဝဲဒၣ် Soviet လၢနမ့ၢ်ဟဲအိၣ်လၢပအိၣ်တပၤန့ၣ်မ့ၢ်နီၤ တၢ်ကဲဘျုးကဲဖှိၣ်လၢ နကဒိးန့ၢ်ဘၣ်န့ၣ် မ့ၢ်ဝဲဒၣ်လၢအဝဲနကဒိၣ်စိဘၣ်လၢ Europe တပၤန့ၣ်နီၤ ကီၢ်တဘျုးဘ့ၣ်ယၤလၢနကဒိၣ်စိလၢဖီခိၣ်န့ၣ်မ့ၢ်နီၤ ဒ်သိးကီၢ်ဆံးဆံးဖိသ့ၣ်တဖၣ်န့ၣ်မ့ၢ်နီၤ ဟ့ၣ်ဝဲဒၣ်ရၢတဲာ်လၢ Yugoslavia န့ၣ်ခါစ့ၢ်ကီးနီၤ German န့ၣ်က့ၤန့ၣ် ကဲထီၣ်ဝဲဒၣ်ပှၤခံဖုယလီၤနီၤ အဝဲတဖုန့ၣ် အိၣ်ဝဲဒၣ်လၢ Nazi နီၤ အဝဲတဖုန့ၣ် အဲၣ်ဒိးအိၣ်ဝဲဒၣ်လၢ democracy ပၤလီၤနီၤ လၢအဝဲဒၣ်ကဲဝဲဒၣ်အမဲရကၤလၢ England ပၤန့ၣ်မ့ၢ်နီၤ အဃိသတးန့ၣ်ဒၣ် တၢ်လၢတၢ်ဒုးတၢ်ယၤလၢဘၣ်ဆဲးတၢ်ဒုးခုၣ်တပၤန့ၣ် အဝဲစးထီၣ်သးလၢ စးထီၣ်သးဝဲဒၣ်လၢအဝဲဒၣ်တၢ်ဒုးခံဘျီဘျီန့ၣ်နီၤ ဘၣ်ဆဲးလၢတၢ်ဒုးခုၣ်သ့ၣ်တဖၣ်အီၤဒုးန့ၣ် ယကဟဲတဲဝဲဒၣ်လၢခံနီၤ တၢ်ဒုးခုၣ်န့ၣ် အဝဲကဲထီၣ်သးဖဲတၢ်ဒုးဟီၣ်ခိၣ်ဒီဖျၢၣ် အဝဲဒၣ်ဝံၤလီၢ်ခံန့ၣ်မ့ၢ်နီၤ အန့ၣ်မးတၢ်ဒုးခုၣ်န့ၣ် စးထီၣ်သး ဝဲဒၣ်တၢ်လၢကီၢ်ဖးဒိၣ်လွံၢ်ဘ့ၣ်န့ၣ် အပာ်ဖှိၣ်လိာ်သးအဃိနီၤ မ့ၢ်ဝဲဒၣ်အမဲရကၤနီၤ မ့ၢ်ဝဲဒၣ် England မ့ၢ်ဝဲဒၣ်တရူး ဘျီဒီး Soviet န့ၣ်နီၤ အပာ်ဖှိၣ်လိာ်သးအဃိဒီးဒၣ်ကဲထီၣ်ဝဲဒၣ်တၢ်ခီၣ်ထံးခီၣ်ကမဲလၢ ဒုးအိၣ်ဝဲဒၣ်တၢ်ကရၢကရိတခါလၢမံၤဝဲဒၣ် UN တုၤလၢမုၢ်မဆါတနံၤနီၤ ဖဲန့ၣ် ဖဲကီၢ်လွံၢ်ဘ့ၣ်ပာ်ဖှိၣ်သးဝံၤဘျီန့ၣ်နီၤ ဝံၤလီၢ်ခံန့ၣ်နီၤ ကီၢ်လၢအဝဲဃၣ်ဃၢၤသ့ၣ်တဖၣ်နီၤ ကီၢ် အကဲဒၣ် 26 ဘ့ၣ်န့ၣ် ကဟဲပာ်ဖှိၣ်သးဟဲအိၣ်တဖှဲးဃီဒီးအဝဲဒၣ် ပှၤ England အမဲရကၤ တရူးဒီး Soviet န့ၣ်လီၤနီၤ အဃိသတးန့ၣ် အဝဲဒၣ်ကဲထီၣ်ဝဲတၢ်ကရၢကရိ UN တုၤမုၢ်မဆါတနံၤ လၢခံကတၢၢ်န့ၣ် အမဲရကၤနီၤ ဆှၢဃီၤဝဲဒၣ်အပှၤသ့ၣ်တဖၣ်နီၤ လဲၤဒုး လဲၤမၤစၢၤက့ၤ Brazil သ့ၣ်တဖၣ်လၢဘၣ်တၢ်ဒုးဘၣ်တၢ် ပၢအီၤလၢ Nazi သ့ၣ်တဖၣ်နီၤ ဖဲလါထီၣ်ဃုသီ လါ June 1944 န့ၣ်လီၤနီၤ ကိးဝဲဒၣ်မုၢ်နံၤမုၢ်သီခါန့ၣ်လၢ D-Day နီၤ ဒၣ်သူဝဲဒၣ်ဆၢကတီၢ်ခဲလၢာ်က့န့ၣ် 2 လါလီၤမ့ၢ်နီၤ မၤစၢၤဝဲဒၣ် Brazil န့ၣ်လီၤနီၤ ဖဲန့ၣ်ခါန့ၣ် ဝဲ Nazi န့ၣ် အဝဲဘၣ်ဒုးတၢ် အဝဲလဲၤဒုးတၢ်ဒီးလၢအဝဲတပၤဒီးလၢ Europe သ့ၣ်လၢအဝဲတပၤနီၤ အဃိသတးန့ၣ် ပှၤလဲၤထီၣ်ဂၤန့ၣ်မ့ၢ်နီၤ ပှၤလဲၤမၤစၢၤက့ၤ Brazil တၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ခံဘျီတဘျီ ဘူးထီၣ်ကတၢၢ်တၢ်မၤအသးဒ်အံၤနီၤ ဒီးဝဲဒၣ်ဖဲန့ၣ်ခါန့ၣ် Soviet န့ၣ်နီၤ လဲၤထီၣ်ဝဲဒၣ် German ကီၢ်န့ၣ်နီၤ ထီၣ်ဝဲဒၣ် German ဝ့ၢ်ခိၣ်ဖဲန့ၣ် မံၤဝဲဒၣ်လၢ Berlin နီၤ ဖဲလါမ့ၤ 1945 န့ၣ်လီၤနီၤ ဖဲန့ၣ်ခါန့ၣ် Hitler န့ၣ်နီၤ ဒုးဝဲဒၣ်တန့ၢ်လၢၤဘၣ်လီၤနီၤ အဝဲဒၣ် လၢခံကတၢၢ်န့ၣ် တူၢ်စူအသးဘျီန့ၣ် အဝဲမၤသံလီၤက့ၤအကစၢ် Soviet ထီၣ်ဝဲဒၣ် ဝ့ၢ်ခိၣ်လၢ Nazi တၢ်န့ၣ်ဝံၤလီၢ်ခံန့ၣ်နီၤ အဝဲန့ၣ်နီၤ ဖဲလါ August 1945 တနံၣ်ဃီန့ၣ်လီၤနီၤ အဝဲလဲၤဒုးတၢ်ဒီးဖုခီၣ်ဒီးဒၣ် ဒုးဖုခီၣ်ဝံၤဘျီဒုန့ၣ်နီၤ အဝဲသ့ဝဲဒၣ်ဝ့ၢ်တဖျၢၣ်န့ၣ်မ့ၢ်နီၤ ဝ့ၢ်တဖျၢၣ်န့ၣ်မံၤဝဲဒၣ် Manchukuo တၢ်လၢ Manchukuo န့ၣ်နီၤ ကဲဝဲဒၣ်တရူး အကဲဒၣ်တရူးတၢ်လီၢ်မ့ၢ် ဘၣ်ဆၣ်သနာ်က့ ဖုခီၣ်န့ၣ် ထီၣ်ဝဲန့ၣ်လီၤဒီးသ့ဝဲယဲန့ၣ်မ့ၢ်နီၤ လၢခံကတၢၢ်န့ၣ် ဖဲလါ August 1945 န့ၣ် Soviet ဟဲက့ၤ ထီၣ်ကဒါက့ၤ နဲၣ်ကဒါက့ၤ မ့ၢ်စူးကွီလၢဟ့ၣ်လီၤကဒါက့ၤတရူးမ့ၢ်နီၤ. တဲဒၣ် အခီၣ်ထံးခါကဲဝဲဒၣ်တရူးတၢ်လီၤမ့ၢ်နီၤ ခီဖျိလၢ ဒ်သိးယတဲန့ၣ်လီၤနီၤ အဝဲဒၣ် England အမဲရကၤ တရူးဒီး Soviet န့ၣ် ကဲဒၣ်ပတဖုဃီလီၤမ့ၢ်နီၤ. လၢခံကတၢၢ်န့ၣ် ဘၣ်တဲန့ၣ် Soviet န့ၣ် ဟဲဒုးက့ၤ ဟဲဒုးန့ၢ်က့ၤအဝဲဒၣ် တရူးအကီၢ်လီၤမ့ၢ်. လၢခံကတၢၢ်န့ၣ်နီၤ အဝဲယူရိၤသ့ၣ်တဖၣ်န့ၣ် ဘၣ်တၢ်ပျၢ်တၢ်ပူၤဖျဲးဒီးအဝဲပှၤ Nazi သ့ၣ်တဖၣ်နီၤ. တၢ် Nazi အီၤဒီးအဝဲဟးဒုးတၢ်တလံမ့ၢ်နီၤ. လၢခံကတၢၢ်န့ၣ် Nazi ဆူတၢ်ဒုးဘျီန့ၣ် ယူရိၤသ့ၣ်တဖၣ်အိၣ်ဝဲမုာ်မုာ်ခုၣ်ခုၣ်လီၤမ့ၢ်နီၤ တဲဝဲဒၣ် တဲဝဲဒၣ်ဒီးဖဲတၢ်တပာ်သူၣ်ပာ်သးဘၣ်နီၤ တၢ်လၢပှၤတဆိကမိၣ်နီတဂၤကဲထီၣ်သးနီၤ ဖဲန့ၣ်ခါန့ၣ် အမဲရကၤန့ၣ် လဲၤတၢၤလီၤဝဲဒၣ် nuclear နီၤ လၢ Hiroshima ဒီးလၢ Nagasaki နီၤ တဲဝဲဒၣ် မ့ၢ်ဝဲဒၣ်တၢ်သူအဝဲဒၣ် nuclear နီၢ်ကီၢ်သပှၢ်တၢၢ်လၢဟီၣ်ခိၣ်ဒီဖျၢၣ်နီၤ ကဲအဝဲခံဘျီလီၤ ဖဲတၢ်ဒုးဟီၣ်ခိၣ်ဒီဖျၢၣ်ခံဘျီန့ၣ်ခါန့ၣ် ထံဖိကီၢ်ဖိဖုခီၣ်သ့ၣ်တဖၣ်န့ၣ်နီၤ ဖဲပတၢၤလီၤဝဲဒၣ် nuclear လၢ အသ့ၣ်သ့ၣ်ကီၢ်ပူၤန့ၣ်နီၤ ထံဖိကီၢ်ဖိန့ၣ်သံဝဲဒၣ်အဂၤခံကလီၢ်နီၤ ဘျီန့ၣ် ဘၣ်ဒိဘၣ်ထံး ခီဖျိလၢအဝဲဒိးန့ၢ်ဘၣ်ဝဲဒၣ် nuclear သ့ၣ်တဖၣ် အကဟီၣ်သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်တၢ်ဘၣ်ဒိဘၣ်ထံးဝဲဒၣ်အဂၤလွံၢ်ကလီၢ်ယါမ့ၢ်နီၤ. အမဲရကၤဘၣ်မနုၤဃိလၢနဘၣ်တၢၤလီၤ nuclear လၢထံဖိကီၢ်ဖိအလီၢ်မးလဲၣ်နီၤ တဲဝဲဒၣ် အတဲဝဲဟ့ၣ်ဝဲ reason လၢ တဲဝဲဒၣ်ခီဖျိလၢသးမ့ၢ်တမၤယဲဘၣ်န့ၣ်မ့ၢ်နီၤ တၢ်ဒုးတၢ်ယၤန့ၣ် တကတၢၢ်နီတဘျီဘၣ်လၢပှၤကသံအါန့ၢ်ဒံးမ့ၢ်နီၤ တဲဝဲဒၣ်ယဲန့ၣ် ဘၣ်ဆၣ်သနာ်က့နီၤ တုၤမုၢ်မဆါန့ၣ်နီၤ ပှၤကူၣ်ဘၣ်ကူၣ်သ့တဖၣ်နီၤ တဲဝဲဒၣ်မ့ၢ်နီၤ တဲဝဲဒၣ် တၢ်လၢအမဲရကၤန့ၣ်နီၤ အလဲၤတၢၤလီၤဝဲဒၣ် nuclear လၢယိၤပူၤအကီၢ်န့ၣ်နီၤ တဲဝဲဒၣ် တၢၤလီၤဝံၤဒီးန့ၣ် မၢဝဲဒၣ်ယိၤပူၤန့ၣ်နီၤ ဖုခီၣ်န့ၣ် ဟ့ၣ်အစုလၢအချ့ ဘျီန့ၣ် ကွဲးလီၤတၢ်အၢၣ်လီၤအီလီၤသ့ၣ်တဖၣ်လၢအဝဲဒၣ် ဖုခီၣ်န့ၣ် တဒုးတၢ်လၢၤဘၣ်ကဲအံၤကဲဘၣ်န့ၣ်မ့ၢ်နီၤ တဲဝဲဒၣ် မ့ၢ်ဘၣ်ကွၢ်ကဒါအံၤန့ၣ် ဒၣ်ခီဖျိကဲအံၤ တဲဝဲဒၣ် အမဲရကၤန့ၣ် တအဲၣ်ဒိးမၢဝဲဒၣ် Soviet န့ၣ် လဲၤဒိၣ်စိဝဲဒၣ်လၢဖုခီၣ်ဘၣ်မ့ၢ်နီၤ လၢခါဆူညါန့ၣ် တၢ် ပှၤဒုးဖုခီၣ်နုာ်ဟီဒီး မ့ၢ်ဝဲဒၣ် မ့ၢ်ဘၣ်တဲန့ၣ် ကွၢ်ကဒါအံၤ လၢဒ်သိးယတဲခီၣ်ထံးခါန့ၣ် Soviet နီၤ လဲၤထီၣ်ဝဲဒၣ် ဝဲကကိးဟါန့ၣ်န့ၣ်မ့ၢ်နီၤ. အဃိသတးန့ၣ် အမဲရကၤဟီဒီး ဘၣ်ယိၣ်ဝဲဒၣ်လၢခါဆူညါန့ၣ်နီၤ Soviet န့ၣ် အဝဲကလဲၤဒိၣ်စိဝဲဒၣ်လၢယိၤပူၤကီၢ်န့ၣ် ဖုခီၣ်ကီၢ်န့ၣ် အဃိသတးန့ၣ် အဝဲလဲၤတၢၤလီၤဝဲ nuclear ကဲန့ၣ်မ့ၢ်နီၤ တၢၤလီၤ nuclear ဖျါဒ်သိးလၢအဝဲန့ၣ် နၢၤဝဲဒၣ်တၢ်ဒုးတဝီညါ မ့ၢ်ဝဲဒၣ်ပှၤတဂၤလၢမၤပတုာ်မၤဝံၤမၤတဲာ်ဝံၤ တၢ်ဒုးတၢ်ယၤန့ၣ်မ့ၢ် တၢ်ဒုးတၢ်ယၤအခိၣ်ဒီဖျၢၣ်န့ၣ်နီၤ ကတၢၢ်ဖဲအဝဲလါထီၣ် 2 သီ လါ September 1945 န့ၣ်လီၤနီၤ. ဖဲန့ၣ်ခါန့ၣ် ဖုခီၣ်ဒီးဟ့ၣ်အစုလံနီၤ ကွဲးလီၤတၢ်အၢၣ်လီၤမူနီၢ်နီၢ်လီၤန့ၣ် အမဲရကၤမၢနုာ်ဆူၣ်ဝဲဒၣ်လၢဖုခီၣ်န့ၣ် ပၢထံပၢကီၢ်က့ၤလၢအဝဲ democracy ဘၣ်မ့ၢ်န့ၣ် အမဲရကၤန့ၣ် ကွဲးထီၣ်ဝဲတၢ်သိၣ်တၢ်သီနီၤ တၢ်ပၢထံပၢကီၢ်ဘၣ်ဆဲးလၢလီတပၤန့ၣ်နီၤ ကွဲးန့ၢ်ဝဲဒၣ်ဖုခီၣ်ဘၣ်ဆဲးတၢ်ပၢထံပၢကီၢ်န့ၣ် နဘၣ်ပၢယလဲၣ်ပၢယလဲၣ် အဝဲကွဲးန့ၢ်ဝဲခီဖျိလၢ အဝဲမ့ၢ်ကီၢ်တဘ့ၣ်လၢအကဲဝဲဒၣ် democracy ဟဲဆိလၢညါမ့ၢ်နီၤ အဃိသတးန့ၣ် အမၢဝဲဒၣ်ဖုခီၣ်န့ၣ်ကဲ democracy အဃိသတးန့ၣ် အဝဲမ့ၢ်ဝဲပှၤတဂၤလၢကွဲးထီၣ်န့ၢ်တၢ်သိၣ်တၢ်သီ ဒ်သိးလၢဖုခီၣ်သ့ၣ်ကပၢလီၤက့ၤအသးလၢ democracy တပၤန့ၣ်မ့ၢ်နီၤ. ဘျီတကးဒံးဘၣ် အမဲရကၤန့ၣ် မၢဝဲဒၣ်ဖုခီၣ်န့ၣ် မၤစှၤလီၤဝဲတၢ်စုကဝဲၤသ့ၣ်တဖၣ်နီၤ ဘျီဒီးသုးသ့ၣ်တဖၣ်န့ၣ်က့ ဘၣ်မၤစှၤလီၤက့ၤနီၤ. မ့ၢ်အိၣ်န့ၣ်အိၣ်သ့န့ၣ်က့န့ၣ် သုးသ့ၣ်တဖၣ်န့ၣ် မ့ၢ်အိၣ်န့ၣ်အိၣ်န့ၣ်န့ၣ်က့န့ၣ် အိၣ်ဒ်သိးလၢအနီၣ်ဂံၢ်န့ၣ် ယဲၢ်ထဲလၢကဘၣ်ဒီသဒၢလၢကစၢ်သးလီၤမ့ၢ် တမ့ၢ်လၢကလဲၤဒုးတၢ်အဂီၢ်ဘၣ်မ့ၢ်. တၢ်အိၣ်မူသ့ၣ်တဖၣ်န့ၣ်နီၤ အဝဲဖဲဘၣ်ဆဲးဒီးလၢ အမဲရကၤတၢၤလီၤဝဲဒၣ် nuclear န့ၣ် ယဟံးန့ၢ်ဝဲဒၣ်လၢ BBC နီၤ. BBC အဝဲဒၣ်ဒိကဝဲ documentary မ့ၢ်နီၤ အဃိသတးန့ၣ် ယဟံးန့ၢ် အဝဲဒၣ်ယကျိးန့ၢ်အဝဲဒၣ်တစဲးတစဲးဒ်သိးလၢ ယဟဲပာ်လီၤဝဲဒၣ်လၢ channel တခါအံၤ ဒ်သိးလၢသု ပှၤဒိကနၣ်ဖိသ့ၣ်တဖၣ်မ့ၢ်ကနၣ်ဝဲဒီးကထံၣ်ဝဲဒၣ်မ့ၢ်နီၤ ဆိကမိၣ်ဝဲကဘၣ်လၢတၢ်မၤအသးဖဲ ပတၢၤလီၤဝဲ nuclear ခါန့ၣ် မၤသးယဲၢ်လီၤ. အဝဲဒၣ်မ့ၢ်ဝဲဒၣ် BBC ဒိဝဲလီၤနီၤ ယဲယဟံးန့ၢ်ဝဲဒၣ်တၢ် ဒီးယဟဲဆဲးဝဲလီၤမ့ၢ်နီၤ. အဃိသတးတၢ်ဂ့ၢ်တၢ်ကျိၤတခါအံၤ တုၤမုၢ်မဆါန့ၣ်နီၤ ကဲဝဲဒၣ်တၢ်သူၣ်တမုာ်သးတမံၤဘၣ်နီၤ မ့ၢ်ဘၣ်တဲန့ၣ် လီၤပျံၤလီၤဖုးတဘၣ် nuclear န့ၣ်နီၤ. အဃိသတးန့ၣ် ပမ့ၢ်သူလၢတၢ်ဒုးပျီဒုး မ့ၢ်ဝဲတၢ်တခါလီၤဘၣ်ယိၣ်ဒိၣ်မး ဂ့ၢ်တၢ်ကျိၤသ့ၣ်တဖၣ် ယဟံးန့ၢ်အီၤဖဲလၢအဝဲဒၣ် ယဖး ယဃုဖးဝဲ လၢ link သ့ၣ်တဖၣ်န့ၣ် ယကပာ်ဝဲဒၣ်လၢ YouTube ဖးလၢ်နီၤ. ဘျီတကးဒံးဘၣ်နီၤ channel သ့ၣ်တဖၣ်လၢ ယဒိကနၣ်ဒီးကွၢ်လၢယိၤသ့ၣ်တဖၣ်တဲန့ၣ်မ့ၢ်နီၤ ယလဲၤကနၣ်ဒီးပှၤတဲတၢ်တနီၤ ယဃိသတး ယဟဲကျိးထံက့ၤလၢပှၤကညီကျိာ်တနီၤ ယကပာ်ဝဲဒၣ်ဖဲ YouTube ဖးလၢ် သုလဲၤကွၢ်ဒီးသ့နီၤ. န့ၣ်ညါတၢ်ဂ့ၢ်တၢ်ကျိၤလၢယကနီၤလီၤဝဲဒၣ်ဘၣ်ဆဲးဒီးတၢ်ဒုးတၢ်ယၤအခိၣ်ဒီဖျၢၣ်ခံဘျီဘျီကတၢၢ်ဝဲဒ်လဲၣ်ဒုး အိၣ်ဝဲဒၣ်တထဲလီၤနီၤ. တၢ်ဘျုးတၢ်ဖှိၣ်ဒိၣ်မးလၢသုဒိကနၣ်ဘၣ်ယတၢ်ဆဲးလီၤတၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်တဲဒၣ်မ့ၢ်လီၤတူာ်လီၤကာ်တမံၤမံၤ မ့ၢ်ကမၣ်တမံၤဒီးဃ့ဝံသးစူၤနီၤ. တၢ်ဘျုးတၢ်ဖှိၣ်ဒိၣ်မး.